တနံၤညါအံၤ ပကဆဲးမၤလိဘၣ်ဃးဒီးတိၢ်မၤဘူၣ်ဒီးတၢ်ဟ့ၣ်မၤစၢၤဝဲဒၣ်ပှၤဖှီၣ်ဖိယာ်ဖိ, ကမ့ၢ်ဝဲဒၣ်တၢ်သိၣ်လိအလီၢ်ခံကတၢၢ်တခါ ဝံၤဒီးပကဆဲးမၤလိဒီးတၢ်ဂ့ၢ်လၢအဂုၤအဂၤသ့ၣ်တဖၣ်, ဒီးလီၤဆီဒၣ်သရိာ်တၢ်အိၣ်ဖှိၣ်လၢအိးထီၣ်သးသီသီနီၤ, မ့ၢ်ဆိကမိၣ်ဝဲမ့ၢ်သးကဘၣ်သူဝဲဒၣ်သးတိၢ်မၤဘူၣ်ဒ်လဲၣ်, တၢ်ဆံဆဲၣ်ဖိသးကဘၣ်သူဒ်လဲၣ်, သးဘၣ်ရဲၣ်ကျဲၤအီၤဒ်လဲၣ်, ဒီးတနံၤညါအံၤ အဲၣ်ဒိးဟဲဟ့ၣ်နီၤဟ့ၣ်ခီဝဲဒၣ်လၢဝဲပသရိာ်ပတၢ်အိၣ်ဖှိၣ်ဖဲဖဲအံၤန့ၣ် ပသူအီၤဒ်လဲၣ်, တလိၣ်လၢနဘၣ်မၤပိာ်ပခံဘၣ်, သရိာ်တဖျၢၣ်တဖျၢၣ် အိၣ်သူဝဲလီၤဆီလိာ်သး, အိၣ်ဖှိၣ်တဲသကိးဝဲဒီးတၢ်လိၣ်သူမတၤလီၤဆီလိာ်သး, မ့မ့ၢ်ဝဲပ home church ဖဲဖဲအံၤန့ၣ် တၢ်ဆံဆဲၣ်ပူန့ၣ် အမျးကယၤ 30 န့ၣ် လဲၤဝဲဒၣ်လၢ New Hope International, သရၣ်လၢအကွၢ်ထွဲပှၤ တၢ်အိၣ်ဖှိၣ်ဖဲန့ၣ် ပဟံးန့ၢ်တၢ်သိၣ်လိ တၢ်အီၣ်တၢ်အီလၢနီၢ်သးတၢ်အီၣ်တၢ်အီန့ၣ်န့ၣ် လၢအဝဲသ့ၣ်ဖးအါညါ, ဒီးခံခါတခါန့ၣ် အမျးကယၤ 30 န့ၣ်န့ၣ် လဲၤဝဲဒၣ်လၢ ဖိၣ်ဃဲမုၣ်ကမဲပှၤဖှီၣ်ဖိယာ်ဖိ ဒ်သိးပမၤလိကစၢ်ယွၤကလုၢ်ကထါမဟါန့ၣ်, ဒီးအိၣ်ထီၣ်အမျးကယၤ 40 န့ၣ်န့ၣ် ပပာ်ဃာ်အီၤလၢတၢ်အိၣ်ဖှိၣ်ဖဲဖဲ တၢ်လိၣ်သူမတၤမ့ၢ်အိၣ်, ဒီး တၢ်မျးကယၤ 40 န့ၣ်န့ၣ် နသူအီၤလၢ တၢ်လိၣ်သူဖဲအံၤလၢမ့ၣ်အူလဲဧါ ထံလဲဧါနီၤ, ဘၣ်လိၣ်ငါ တၢ်လီၢ်တၢ်ကျဲမတၤ, မ့တမ့ၢ်ဘၣ်ဟီဒီး နပာ်ဃာ်လၢနကပှ့ၤဝဲဒၣ်သရိာ် တၢ်သူထီၣ်လၢမုၢ်တနံၤယကန့ၣ်သ့က့ၤ, အဝဲန့ၣ်တၢ်ဆံဆဲၣ်ပူ မ့မ့ၢ်လၢတိၢ်မၤဘူၣ်ဟီဒ်န့ၣ် လၢ general offering တိၢ်မၤဘူၣ်ဟီဒ် အမျးကယၤ 30 န့ၣ်န့ၣ် ပကပာ်ဃာ်သူအီၤလၢ တၢ်လိၣ်တၢ်လဲၤလၢတနွံဂီၢ်တနွံဂီၢ်ဖဲဖဲ ပအိၣ်ဒီးတၢ်အီၣ်သကိး, ပအီၣ်သကိးတၢ်တနွံတဘျီမ့ၢ်ဂ့ၤ, ပှၤဖိဒံဖိသၣ်လိၣ်ဘၣ်တၢ်လၢ Sunday school နီၤ, လိၣ်ဘၣ်ဝဲဒၣ် လံာ်က့လံာ်ခီနီၤ, ball pen မတၤ တၢ်လွဲၢ် တၢ်မတၤ ပှၤဖိသၣ်မ့ၢ်လိၣ်ဘၣ်တၢ်သ့ၣ်တဖၣ်န့ၣ် နပသူအီၤသ့, တၢ်လၢ နကဘၣ်အိၣ်ဖှိၣ်တဲသကိး, ခီပညီတၢ်လိၣ် in general တၢ်လိၣ်အကလုာ်ကလုာ်လၢ နသရိာ်ပူၤဖဲဖဲန့ၣ် လၢတနွံဂီၢ်နွံဂီၢ်နလိၣ်မတၤလဲၣ် နက့ၤတဲသကိးဂ့ၤနီၤ, တၢ်ဝဲန့ၣ် အမျးကယၤ 30, ဒီးအမျးကယၤ 30 အဒီးန့ၣ် ပသူအီၤလၢ mission, တၢ်လၢ mission န့ၣ်န့ၣ် ကလဲၤဝဲဒၣ်လၢတၢ်ချၢမ့ၢ်နီၤ, တၢ်သးခုကစီၣ်တမ့ၢ်ထဲလီၤလၢပသရိာ်ပူၤဖဲဘၣ်, လၢတၢ်ချၢအီၤဒ်န့ၣ် အမျးကယၤ 30 လၢတိၢ်မၤဘူၣ်နီၤ, တမ့ၢ်တၢ်ဆံဆဲၣ်ပူဘၣ်နီၤ, လၢတိၢ်မၤဘူၣ်ပှၤဟဲကၠီဝဲန့ၣ် ကလဲၤဝဲဒၣ်လၢတၢ်သးခုကစီၣ်လၢ mission, ဘၣ်သ့ၣ်သ့ၣ် ပကတဲသကိးဘၣ် ပကမၤတုၤလၢအမျးကယၤ 40 ညါနီၤ, ခဲအံၤ ပတၢ်ဘၣ်သးအိၣ်လၢအမျးကယၤ 30, တၢ်လၢ mission ဟီဒ်ဝဲဖဲဖဲအံၤ ပသးအိၣ်လၢပက့ၤလီၤမဟါန့ၣ်န့ၣ် ပထံၣ်လၢ ပှၤသူၣ်က့သးပှၢ်တနီၤ ဖးလံာ်တဘၣ်ဘၣ်အိၣ်က့ၤ, တနီၤမဲာ်တထံၣ်တၢ်လၢၤဘၣ်, နီၢ်သးပှၢ်လံအိၣ်လၢ မ့ၣ်အူဖးကပူၤအကပၤဒီနံၤဒီနံၤဒီး အိၣ်ဒီးတၢ်ကကၢၣ်သးက့ၤအဃိန့ၣ်န့ၣ် လၢ မ့ၢ်ကအမျးကယၤ 30 လၢတိၢ်မၤဘူၣ်အကျါလၢပကသူအီၤလၢတၢ်သးခုကစီၣ်လၢ mission ဟီဒ်န့ၣ် တိၢ်မၤဘူၣ်ဝဲန့ၣ် ပကသူအီၤလၢလဲၤပှ့ၤဝဲဒၣ်တၢ်ကနၣ်ဒၢ တၢ်ကနၣ်ဒၢလၢ MP3 တခါန့ၣ်န့ၣ် ခီပညီလၢ YouTube န download ဝဲဒၣ် လံာ်စီဆှံလၢပှၤဖးထီၣ်ဘၣ်စၢၤဝဲတခါန့ၣ် မးသဲ မၤကူး လူၤကၣ် မတၤသ့ၣ်တဖၣ်န့ၣ် နဖၢနုာ်လီၤဖဲန့ၣ်သ့, နဖၢနုာ်လီၤဒီးတၢ်သးဝံၣ်စံးထီၣ်ပတြၢၤကစၢ်ယွၤလၢအပူၤဖဲန့ၣ်သ့, ဘျီဒုဒီး တၢ်ကစီၣ်လၢပဟ့ၣ်တနွံဂီၢ်တနွံဂီၢ် တၢ်သိၣ်လိသီလိကစၢ်ယွၤကလုၢ်ကထါန့ၣ် ပဖၢနုာ်ဖိဖဲန့ၣ်, ဒီးပက့ၤလီၤကၠီဒီးပက့ၤဟ့ၣ်ဝဲဒၣ်ပှၤသ့ၣ်တဖၣ်န့ၣ်သ့, တၢ်သးခုကစီၣ်လၢပတၢ်တိာ်ပာ်န့ၣ် အိၣ်ယန့ၣ်, ဘျီဒုဒီးလၢအဂုၤအဂၤခါဆူညါန့ၣ် ကဟဲအါထီၣ်ပကဘၣ်တဲသကိးအါထီၣ်နီၤ, အဃိန့ၣ်လၢတိၢ်မၤဘူၣ်န့ၣ် အမျးကယၤ 30 န့ၣ် ပပာ်သူအီၤလၢတနွံဂီၢ်တနွံဂီၢ်လၢတၢ်လိၣ်တၢ်လဲၤဖဲဖဲအံၤ, အမျးကယၤ 30 အမ့ၢ်မး 40 ပကတဲဆိလၢအမျးကယၤ 30 နီၤ, အမျးကယၤ 30 န့ၣ် လဲၤဝဲဒၣ်လၢ mission, လဲၤဝဲဒၣ်လၢတၢ်သးခုကစီၣ်လၢတၢ်ချၢ, ဒီးအမျးကယၤ 40 န့ၣ်န့ၣ် ပပာ်ဃာ်အီၤလၢတၢ်အိၣ်ဖှိၣ်ဖဲဖဲအံၤဆိဘၣ်စၢၤ, တၢ်လိၣ်တၢ်လဲၤတၢ်သူမတၤမ့ၢ်အိၣ်အီၤဒီး committee ခိၣ်နၢ်မတၤအိၣ်ဖှိၣ်တဲသကိးသ့, ဘၣ်တဲအီၤလီၤတံၢ်လီၤဆဲး, တဘၣ်သူဒ်သိးလၢ တဘၣ်လၢအလီၢ်အကျဲကန့ၣ်ဘၣ်, မ့မ့ၢ်အဝဲပတၢ်အိၣ်ဖှိၣ်ဖဲအံၤဒီး ပတၢ်ပာ်သးအိၣ်လၢ ပကသူအီၤကန့ၣ်, ဟ့ၣ်အဒိနအိၣ်လၢ ကစၢၢ်ခိၣ်ကလိကျါအီၤဒီး နထၢတိၢ်မၤဘူၣ်အတကဲစ့ဘၣ် မ့ၢ်ကဲသိးလၢဘုသး, နသူဘုသးတနံၣ်တဘျီ, ဒီး နဘုသးလၢအန့ၢ်န့ၣ်န့ၣ် အမျးကယၤ 10 န့ၣ်န့ၣ် နဟဲကၠီဖှိၣ်လၢ နတၢ်အိၣ်ဖှိၣ်ဖဲဖဲန့ၣ်, နဟဲကၠီဖှိၣ်လၢနတၢ်အိၣ်ဖှိၣ်ဖဲန့ၣ်လၢဒီး အကအိၣ်ထဲထဲလီၤန့ၣ်လၢ လၢနတၢ်အိၣ်ဖှိၣ်ဖဲန့ၣ် ကဘၣ်က့ၤအိၣ်ဖှိၣ်တဲသကိးလံ, နကခွဲးအီၤကဲလီၤဘုသးတခါအံၤန့ၣ်, ပှၤအါဂၤဟဲပာ်ဖှိၣ်လၢဒုန့ၣ် အိၣ်ဖးအဖိညါ, အဃ အဃိန့ၣ် ပဟ့ၣ်အဒိအမျး 130 န့ၣ်န့ၣ် နဟ့ၣ်လီၤဝဲဒၣ် နတၢ်အိၣ်ဖှိၣ်သရၣ်မ့ၢ်အိၣ်ဒီး နဟ့ၣ်လီၤဝဲဒၣ်ပှၤလံၤဝံဖိ နတၢ်အိၣ်ဖှိၣ်သရၣ်, အမျး 130 န့ၣ်န့ၣ် နလဲၤဟ့ၣ်ဝဲဒၣ်ပှၤလၢ ပှၤဖှီၣ်ပှၤယာ် ပှၤလၢအနးဒိၣ်န့ၢ်နၤ ပှၤလၢအီၣ်အီတအိၣ်ဘၣ်, နလဲၤဟ့ၣ်အီၤနီၤ. နကွၢ်လၢ နသဝီပူၤဖဲန့ၣ်မ့ၢ်ဂ့ၤ လၢနသဝီခိၣ်ဃၢၤမ့ၢ်ဂ့ၤ, ပှၤလၢအနး, ပှၤလၢအနးဒိၣ်ကတၢၢ်နလဲၤဟ့ၣ်အီၤ. အိၣ်ဒီးအမျး 140 ဘုသးအမျး 140 အီၤဒ်န့ၣ် နပာ်ဃာ်လၢနတၢ်အိၣ်ဖှိၣ်ပူၤသ့ ယနာ်လၢယန့ၣ်, နကသူအီၤလၢတၢ်လိၣ် မ့ၢ်ဧါလၢခရံာ်အိၣ်ဖျဲၣ်မတၤ, နဖီဖီက့ၤဝဲ မ့တမ့ၢ်ဘၣ်ဒီး နမ့ၢ်ဘၣ်လိၣ်ပှ့ၤက့ၤထီၣ်တၢ်ဖိတၢ်လံၤလၢနသရိာ်ပူၤဒီး ဘုသးအိၣ်ဒီးအမျး 140 န့ၣ် ယနာ်လၢနလဲၤဆါက့ၤအီၤ, နလဲၤတီလဲက့ၤအီၤမး တမ့ၢ်လဲၤဆါဘၣ်နီၤ, ပတဲလၢလဲၤတီလဲက့ၤအီၤကနၣ်မုာ်ဒိၣ်ကဲ လဲၤတီလဲက့ၤအီၤလၢစ့ လၢဒ်န့ၣ်စ့တခါန့ၣ်ဟီဒ်န့ၣ် နပှ့ၤက့ၤတၢ်ဖိတၢ်လံၤမတၤ, နမၤကကန့ၣ်သ့စ့ၢ်ကီးလီၤ. ဒီးလၢတိၢ်မၤဘူၣ်မတၤန့ၣ် ယတဲဖဲမဟါလံ, သုဟဲကၠီၤနွဲၣ်တလိၣ်ဧါ ခုတလိၣ်ဧါ မတၤ, တလါတဘျီဖီသကိးသူအီၤလၢ တၢ်ရ့လိာ်မုာ်လိာ် လၢနတၢ်အိၣ်ဖှိၣ်ပူၤ ရ့လိာ်သးဟ့ၣ်ဂံၢ်ဟ့ၣ်ဘါလိာ်သး စံးထီၣ်ပတြၢၤကစၢ်ယွၤနီၤ, ဒီးလၢတၢ်ထံၣ်ဖှိၣ်လိာ်သး အီသကိး အီသကိးတၢ် တဲသကိးတၢ်, နမၤကကန့ၣ်သ့စ့ၢ်ကီးလီၤ. မ့တမ့ၢ်ဘၣ်ဒီး နလဲၤဟ့ၣ်ဝဲဒၣ် ပှၤလံၤဝံဖိမ့ၢ်ဂ့ၤ, ပှၤဖှီၣ်ဖိယာ်ဖိမ့ၢ်ဂ့ၤ, မ့တမ့ၢ်ဘၣ်ဒီးန့ၣ် နပာ်ဃာ်အီၤ ဘျီဒုးနလဲၤဟ့ၣ်ဝဲဒၣ်လၢနတၢ်အိၣ်ဖှိၣ်ပူၤလၢ ပှၤလၢတၢ်အိၣ်သးနးဒိၣ်လၢအကဲဝဲဒၣ် မုၣ်ကမဲဖံသးပှၢ်လၢအတၢ်နးဒိၣ်ဧါ, ဒ်သိးလၢဘုသး အိၣ်ဒံးအမျး 140 မုၢ်ကၢတခါန့ၣ် ဟ့ၣ်အဒိ နမ့ၢ်တသူအီၤလၢလဲၤဖီဖီအီၣ်ဘၣ်မ့ၢ်ဂ့ၤ, လဲၤဆါအီၤမ့ၢ်ဂ့ၤဘၣ်အီၤဒီး နပာ်ဃာ်အီၤဒီးပတဲအဒိ တၢ်တနံၣ်န့ၣ်အတီၢ်ပူၤလၢနတၢ်အိၣ်ဖှိၣ်အပူၤန့ၣ်န့ၣ် ပှၤကအိၣ်လၢနတၢ်အိၣ်ဖှိၣ်ပူၤလၢအကျါကအိၣ်ဘၣ်ဖုးတဒူၣ်လၢအဘုသးတယၢၢ်ဘၣ်မတၤ မ့ၢ်အိၣ်ကဲကဲန့ၣ် နပာ်ဃာ်လၢ ဒ်သိးလၢဂ့ၢ်ဂီၢ်အူနီၤ, ဘၣ်မနုၤဃိလဲၣ် လံာ်စီဆှံတဲဝဲဒၣ် လၢပတၢ်အိၣ်ဖှိၣ်ပူၤန့ၣ်န့ၣ် ပကဘၣ်ကွၢ်ထွဲလီၤဆီပသးနီၤ, ပဘၣ်အဲၣ်ပှၤကိးဂၤဒဲးန့ၣ် ပဘၣ်အဲၣ်လီၤဆီဒၣ်လၢ ပဒီပုၢ်ဝဲၢ်လၢခရံာ်ပူၤန့ၣ် ပဘၣ်အဲၣ်အီၤဒိၣ်နီၢ်ဆီဒံး, အဃိန့ၣ် နမၤကဲန့ၣ် သ့စ့ၢ်ကီးလီၤ. တနံၤညါအဲၣ်ဒိးဟ့ၣ်နီၤဟ့ၣ်ခီတဒိၣ်တဆံး ကဲကဲန့ၣ် နာ်က့ဟီဒီး သုကဆၢတဲာ်ကဲကဲလၢဟီဒီး ကွၢ်လၢသုက့ၤတဲက့ၤနီၤ, အိၣ်လီၤလၢယဟ့ၣ်နီၤဟ့ၣ်ခီလၢဝဲပတၢ်ထံၣ်ပတၢ်နၢ်ပၢၢ်လၢပကမၤအီၤန့ၣ်န့ၣ် ဒ်န့ၣ်မ့ၢ်နီၤ. တနံၤညါအံၤ ပကစဲးမၤလိကစၢ်ယွၤကလုၢ်ကထါ ဘၣ်ဃးဒီးအတိၢ်မၤဘူၣ်ဒီး တၢ်ဟ့ၣ်မၤစၢၤဝဲဒၣ်ပှၤဖှီၣ်ဖိယာ်ဖိ. အိၣ်တဘျီန့ၣ် ကစၢ်ယွၤတဲစီၤမိၤၡ့လၢသးကဟဲလီၤလၢသးပှၤဂီၢ်မုၢ်အအိၣ်, ဖဲ 2 မိၤၡ့အခိၣ် 19 ဆၢဖိ 9, ဒီးယွၤစံးဘၣ်စီၤမိၤၡ့, ယကဟဲဆူနအိၣ်လၢတၢ်အၢၣ်လၢအတီၣ်တလိၣ်အပူၤ, ဒ်သိးပှၤဂီၢ်မုၢ်ကနၢ်ဟူဘၣ်ယကတိၤတၢ်ဒီးနၤ, ဒီးကနာ်နၤစးထီၣ်ခဲအံၤဒီးဆူညါန့ၣ်လီၤ. အဆၢဖိ 16 တုၤလၢ 19, ဒီးလၢသၢသီတသီဂီၤခီန့ၣ် လီသီၣ်လီသဲဒီးလီဝၢ်ဒံး, ဒီးတၢ်အၢၣ်ဖးတီၣ်တလိၣ်အိၣ်ဖျါဝဲလၢကစၢၢ်ဒီခိၣ်န့ၣ်လီၤ. ဒီးကွဲၤသီၣ်ဖးဒိၣ်သတူၢ်ကလာ်ဟူထီၣ်ဝဲလီၤ. ကယဲၢ်ပှၤဂီၢ်မုၢ်ခဲလၢာ်လၢသူၣ်ဒဲအလီၢ်ကနိးကစုဝဲ လၢတၢ်ပျံၤတၢ်ဖုးအဃိန့ၣ်လီၤ. စီၤမိၤၡ့ဒုးဟဲထီၣ်ပှၤဂီၢ်မုၢ်လၢဒဲပူၤ ဒ်သိးကလဲၤသဂၢၢ်ကစၢ်ယွၤအဂီၢ်န့ၣ်လီၤ. ဒီးအဝဲသ့ၣ်လဲၤဆၢထၢၣ်ဖဲကစၢၢ်အခီၣ်ထံးန့ၣ်လီၤ. ကစၢၢ်စံနါဒီဖျၢၣ်ညါဘၣ်တၢ်ကးဘၢအီၤလၢမ့ၣ်အူလုၢ်န့ၣ်လီၤ. အဂ့ၢ်ဒ်အံၤ, ယွၤဟဲလီၤလၢအဒီခိၣ်လၢမ့ၣ်အူအပူၤန့ၣ်လီၤ. မ့ၣ်အူလုၢ်ခုၣ်ထီၣ်ဝဲဒ်မ့ၣ်အူလုၢ်လၢဖၣ်ကပူၤအသိး, ဒီးပှၤဂီၢ်မုၢ်ကနိးကစုဒိၣ်ဒိၣ်ကလဲာ်လီၤ. ကွဲၤအကလုၢ်သီၣ်ဒိၣ်ထီၣ်ကွ့ၢ်ကွ့ၢ်လီၤ. ဒီးစီၤမိၤၡ့ကတိၤတၢ်, ဒီးယွၤစံးဆၢအီၤလၢလီသီၣ်န့ၣ်လီၤ. လံာ်စီဆှံတတီၤအံၤ နဖးန့ၣ် နကထံၣ်ဝဲဒၣ်လၢ ဖဲကစၢ်ယွၤဟဲလီၤန့ၣ်န့ၣ် ကစၢ်ယွၤန့ၣ်အိၣ်လၢတၢ်လီၢ်ကိးပူၤဒဲး, နာ်က့တၢ်လီၢ်လၢကစၢ်ယွၤအိၣ်ဝဲဒၣ်ဘူးဘူး, thickness presence, တၢ်လီၢ်လၢကစၢ်ယွၤအိၣ်ဝဲန့ၣ် ပကိးလၢကစၢ်ယွၤ presence, နာ်က့ကစၢ်ယွၤ presence လၢအဘူးဘူး အ thick အတီၣ်အဘူးဘူးန့ၣ်န့ၣ် နကထံၣ်ဝဲဒၣ်လၢမတၤလဲၣ်, အိၣ်ဝဲဒၣ်ဒီးတၢ်အၢၣ်, လံာ်စီဆှံကွဲးဖျါဝဲဒၣ်တၢ်အၢၣ်မ့ၢ်ဂ့ၤ, လီဝၢ်ဒံးမ့ၢ်ဂ့ၤ, မ့ၣ်အူမ့ၢ်ဂ့ၤ, မ့ၣ်အူပလုၢ်မ့ၢ်ဂ့ၤ, တၢ်သ့ၣ်တဖၣ်န့ၣ်န့ၣ်, ဒီးနမ့ၢ်မၤလိဘၣ်ဒီးကစၢ်ယွၤ presence န့ၣ် ဘၣ်ဃးဒီးတၢ်သိၣ်လိတခါအံၤ ယကဟဲဟ့ၣ်နီၤဟ့ၣ်ခီလၢခါဆူညါ လီၤတဆီတဆီတုၤလၢကစၢ်ယ့ၣ်ၡူးခရံာ် က့ၤထီၣ်ဘျီဒုန့ၣ်န့ၣ် ကစၢ်ယ့ၣ်ၡူးခရံာ်တဲဒၣ် ကစၢ်ယွၤသၢဂၤတဂၤကဟဲလီၤ, ယကဆှၢလီၤဝဲဒၣ်ပှၤလၢဟဲမၤစၢၤနၤလၢမ့ၢ်ဝဲဒၣ် ယွၤသၢဂၤတဂၤလၢမ့ၢ်ဝဲဒၣ်ယွၤသးစီဆှံ, ပကဲပှၤခရံာ်ဖိ ပသ့ၣ်ညါကိးဂၤဒဲးလီၤ, ပၢ်ကစၢ် ဖိခွါကစၢ် ယွၤသးစီဆှံကစၢ်, ဒီးခဲခဲန့ၣ် ပၢ်ကစၢ် ဖိခွါကစၢ် အိၣ်ဝဲဒၣ်လၢမူခိၣ်ခဲအံၤ, ကစၢ်သၢဂၤတဂၤလၢမ့ၢ်ယွၤသးစီဆှံန့ၣ်န့ၣ် အိၣ်လၢတၢ်လီၢ်ကိးပူၤဒဲး နာ်က့ဟီဒုးအိၣ်စ့ၢ်ကီးလၢ ဟီၣ်ခိၣ်ချၢအံၤ အဝဲအိၣ်ဒီးပှၤ, အိၣ်ဝဲဒၣ်လၢပပူၤ, အိၣ်ဝဲဒၣ်လၢတၢ်အိၣ်ဖှိၣ်အပူၤ, လံာ်စီဆှံပာ်ဖျါဝဲဒၣ် ကန့ၣ်. အဃိန့ၣ် ယွၤသးစီဆှံနမ့ၢ်မၤလိန့ၣ်န့ၣ် ဘၣ်တၢ်ဒိလီၤလၢမတၤလဲၣ်, လၢကလံၤမ့ၢ်ဂ့ၤ, လၢတၢ်အၢမ့ၢ်ဂ့ၤ, မ့ၣ်အူမ့ၢ်ဂ့ၤ, နကထံၣ်လၢလံာ်စီဆှံပူၤပာ်ဖျါဝဲလီၤ. ယွၤသးစီဆှံမ့ၣ်အူ, ကစၢ်ယ့ၣ်ၡူးခရံာ် ကဒိးဘျၢဝဲဒၣ်နၤလၢ ယွၤသးစီဆှံ, ဒီးမ့ၣ်အူတၢ်ဘၣ်ထွဲကန့ၣ်အိၣ်စ့ၢ်ကီး. အဃိန့ၣ် တၢ်သ့ၣ်တဖၣ်န့ၣ်န့ၣ် ပကဘၣ်မၤလိအါထီၣ်ခါဆူညါဒ်သိးလၢ ပကနၢ်ပၢၢ်ဝဲဒၣ် ကစၢ်ယွၤ presence န့ၣ် မ့ၢ်ဝဲဒၣ်မတၤလဲၣ်. ပှၤတသ့ၣ်ညါဘၣ်လၢ ပှၤဆိကမိၣ်ဝဲလၢ တၢ်ခါဒီးကမၣ်လံဧါမတၤဒီး သိဖိနာ်က့ဒီး တၢ်ဖး ကစၢ်ဖးလံာ်စီဆှံနာ်က့ ကနၢ်ပၢၢ်ဝဲ အါအါဒီးတနၢ်ပၢၢ်ဝဲစ့ၢ်ကီးဘၣ်, ဘျီဒုးကဲထီၣ်အံၤတၢ်ထံၣ်ကမၣ်မတၤလၢ တၢ်ဘူၣ်တၢ်ဘါခါအံၤ အကမၣ်လံ လဲၤဝဲကျဲကမၣ်လံနီၤ တၢ်သ့ၣ်တဖၣ်န့ၣ်. ဒီးခါဆူညါပကစးမၤလိဘၣ်ဒီးတၢ်ဂ့ၢ်တခါန့ၣ် ပကစးဖးဒီးလၢ 2 မိၤၡ့အခိၣ် 20 ဆၢဖိ 18 တုၤလၢ 21, တုၤပှၤဂီၢ်မုၢ်နၢ်ဟူဘၣ်လီၢ်သီၣ်, ဒီးကွဲးသီၣ်ထီၣ်ဖးဒိၣ်သတူၢ်ကလာ်, ဒီးထံၣ်ဘၣ်လီၢ်ဝၢ်ဒံးဒီးမ့ၣ်အူလုၢ်ထီၣ်လၢကစၢၢ်အလိၤန့ၣ်, အဝဲသ့ၣ်ကနိးကစုလၢအတၢ်ပျံၤတၢ်ဖုးအဃိ, ဒီးအိၣ်ဆၢထၢၣ်ဝဲဖးယံၤန့ၣ်လီၤ. ဒီးအဝဲသ့ၣ်စံးဘၣ်စီၤမိၤၡ့, နမ့ၢ်ကတိၤတၢ်ဒီးပှၤဒီးပကဒိကနၣ်လီၤ. ဘၣ်ဆၣ်ဒီးပပျံၤတၢ်လၢကစၢ်ယွၤမ့ၢ်ကတိၤတၢ်ဆူပအိၣ်န့ၣ် ပကသံဘၣ်ဖုးန့ၣ်လီၤ. ဒီးစီၤမိၤၡ့စံးဆၢဝဲ, ပျံၤတၢ်တဂ့ၤ. ကစၢ်ယွၤဟဲဒၣ်လၢကမၤကွၢ်သု ဒီးပာ်တၢ်ပျံၤဘၣ်အီၤအသးလၢသုပူၤ, ဒ်သိးသုတမၤဒဲးဘးတၢ်တဂ့ၤအဂီၢ်ဧိၤန့ၣ်လီၤ. ဘၣ်ဆၣ်ဒီးပှၤဂီၢ်မုၢ်အိၣ်ဆၢထၢၣ်ဒံးဝဲဖးယံၤန့ၣ်လီၤ. ထဲဒၣ်စီၤမိၤၡ့တဂၤဧိၤ လဲၤဝဲဘူးဒီးတၢ်အၢခံသူ ဖဲကစၢ်ယွၤအိၣ်ဝဲအလီၢ်န့ၣ်လီၤ. ပှၤကမျၢၢ်ပျံၤတၢ်ဖုးတၢ်ဒီး ပှၤကမျၢၢ်တဲဝဲဒၣ်စီၤမိၤၡ့လၢ လဲၤကတိၤတၢ်ဒီးနၤဒီး ကစၢ်ယွၤဘျီဒုးဟဲက့ၤတဲပၠးက့ၤပှၤ, ကစၢ်ယွၤဟဲလီၤတဘျီညါအံၤနီၤ, ဒီးပှၤကမျၢၢ်န့ၣ်န့ၣ် အိၣ်ခိးတၢ်လီၤ. ကစၢ်ယွၤမၢလီၤတၢ်ဒီဒူၣ်, တုၤလၢစီၤမိၤၡ့ဟဲက့ၤလီၤဘျီဒုန့ၣ် ယနာ်လၢပှၤကမျၢၢ်နာ်က့န့ၣ် အဲၣ်ဒိးသ့ၣ်ညါဝဲလီၤ. မ့ၢ်စီၤမိၤၡ့ကအါထီၣ်ကိာ်ပူၤကလဲၣ်, ကကတိၤတၢ်ကလဲၣ်နီၤ, ကအါထီၣ်ကိာ်ပူၤဒီးကတဲပှၤကလဲၣ်, ကစၢ်ယွၤတဲအီၤက့ၤမတၤလဲၣ်, ကစၢ်ယွၤမၢလီၤကီပှၤမတၤလဲၣ်. တၢ်စးထီၣ်လၢပှၤအံၣ်စရ့လးထူၣ်ဖျဲးထီၣ်လၢကုၢ်အလီၢ်လၢကီၢ်အဲၤကူပတူးပူၤ, ဘျီဒုဒီး စးထီၣ်ထူၣ်ဖျဲးထီၣ်လဲၤတၢ်ဒီးခီပီၣ်လဲၣ်ဂီၤ ဝံၤလီၢ်ခံဘျီဒုန့ၣ်န့ၣ် ကစၢ်ယွၤဟဲလီၤကတိၤတၢ်ဒီးအဝဲသ့ၣ်, ဒီးခဲခဲန့ၣ် ပှၤအံၣ်စရ့လးအဲၣ်ဒိးသ့ၣ်ညါဝဲ မ့ၢ်စီၤမိၤၡ့န့ၣ် ဟဲက့ၤလီၤလံဘျီဒုန့ၣ်န့ၣ် ကတဲကီက့ၤမတၤလဲၣ်. ဒီးကစၢ်ယွၤမၢလီၤတၢ်ဒုးအိၣ်ဒီဒူၣ်နာ်ဂ့ၤန့ၣ်န့ၣ် လၢအကျါတထံၣ်န့ၣ်န့ၣ် စီၤမိၤၡ့ဟဲက့ၤတဲဝဲဒၣ်ပှၤကမျၢၢ်ဒ်လဲၣ်. ဖဲ 2 မိၤၡ့အခိၣ် 25 ဆၢဖိ 1 တုၤလၢ 2 နီၤ, ယွၤစံးဘၣ်စီၤမိၤၡ့, တဲဘၣ်ပှၤအံၣ်စရ့လးဖိတဖၣ်လၢ ကဟ့ၣ်ယၤလၢတၢ်လုၢ်မၤဘူၣ်တမံၤတက့ၢ်. ခီပညီဟဲစိာ်တိၢ်မၤဘူၣ်န့ၣ်နီၤ, တူၢ်လိာ်ကယဲၢ်တၢ်လုၢ်မၤဘူၣ်တမံၤလၢ်လၢ် လၢပှၤတဂၤဂၤသးအိၣ်ဟ့ၣ်ဝဲန့ၣ်တက့ၢ်. ကဲ ဖဲအံၤကစၢ်ယွၤတဲဒၣ် ပှၤတဂၤဂၤလၢအသးအိၣ်နီၤ willingly, တမ့ၢ်လၢကစၢ်ယွၤမၤဆိအီၤဘၣ်. ကစၢ်ယွၤမ့ၢ်မၢစီၤမိၤၡ့ဟဲက့ၤတဲလၢ ပှၤကိးဒဲးကဘၣ်ဟ့ၣ် ပှၤဟ့ၣ်တဘျီဃီလီၤ, ပှၤပျံၤတၢ်ဖုးတၢ်ဒၣ်ဒီးဖဲန့ၣ်အခါနီၤ လီဝၢ်ဒံးသီၣ်ကစၢၢ်တရူးမတၤလၢဒုးဒၣ် ကစၢ်ယွၤကလုၢ်န့ၣ်သီၣ်လီၤ သီၣ်ဒ်သိးလၢလီၤဒီးလၢဒုး ပှၤကမျၢၢ်ပျံၤတၢ်ဖုးတၢ်အဃိန့ၣ် ကစၢ်ယွၤမ့ၢ်တဲလၢ ပှၤကိးဒဲးကဘၣ်ဟ့ၣ် ပှၤဟ့ၣ်လၢတၢ်ကနိးစုပှၤပျံၤဂီၤဒဲးလီၤ. နာ်ဂ့ၤန့ၣ် ကစၢ်ယွၤမၢစီၤမိၤၡ့ဟဲက့ၤတဲဒၣ်လၢ ပှၤတဂၤဂၤလၢအတၢ်သးအိၣ်, အဃိန့ၣ် တၢ်လၢတၢ်ဟ့ၣ်ဝဲဒၣ်တိၢ်မၤဘူၣ်, တၢ်ဟဲစိာ်ဝဲဒၣ်တိၢ်မၤဘူၣ်ဆူကစၢ်ယွၤအအိၣ်န့ၣ်န့ၣ် တၢ်သံကွၢ်အိၣ်ထီၣ်ဝဲဒၣ်လၢ မ့ၢ်နကဘၣ်ဟ့ၣ်ညါနီၢ်ကီၢ်ကီၢ်ကီၢ်လီၤ. ကစၢ်ယွၤဟ့ၣ်နၤတၢ်ဃုထၢ နဟ့ၣ်န့ၢ်တဟ့ၣ်န့ၢ်လီၤ ကစၢ်ယွၤတမၤဆူၣ်နၤဘၣ်. အဃိန့ၣ် ကွၢ်လၢနနီၢ်ကစၢ်လီၤ ကစၢ်ယွၤတမၤဆူၣ်နၤဘၣ်. ကစၢ်ယွၤဃုကွၢ်ပှၤလၢ ဟ့ၣ်တၢ်လၢအသးကံၢ်ပူၤ, တၢ်အသးအိၣ်ဟ့ၣ်ဟဲထီၣ်လၢအသးပူၤ, ဒီးဟဲဟ့ၣ်ဝဲဒၣ်ကစၢ်ယွၤ, နာ်ကစၢ်ယွၤတမၤဆူၣ်နၤဘၣ်. နမ့ၢ်ကဲပှၤတဂၤလၢ ဟဲဟ့ၣ်တၢ်မၤသးသး မံထွဲတမံထွဲ ဟဲဟ့ၣ်တၢ်လၢမဲာ်လီၤစဲၤမတၤဒ်န့ၣ် နဟဲဟ့ၣ်တိၢ်မၤဘူၣ်ဒီဒူၣ်ဒီထၢနာ်က့ ကစၢ်ယွၤတတူၢ်လိာ်ဝဲဘၣ်. ကဘၣ်မ့ၢ်တၢ်လၢဟဲထီၣ်လၢနသးပူၤ. အဃိန့ၣ် နဆိကမိၣ်ဒ် ကစၢ်ယွၤဟဲလီၤတဘျီညါအံၤ ထီၣ်သထြုး ပှၤပျံၤတၢ်ဖုးတၢ် လၢပှၤဆိကမိၣ်ဝဲလၢ ကစၢ်ယွၤကမၢကီၢ်စီၤမိၤၡ့ဟဲက့ၤတဲမတၤလဲၣ်. တၢ်ဂ့ၢ်လၢဂၤအိၣ်ဒီဒူၣ် မ့ၢ်ယၤ တၢ်ဂ့ၢ်လၢဂၤအိၣ်ဒီဒူၣ်နာ်က့န့ၣ် တၢ်တဘျီညါအံၤ စီၤမိၤၡ့ဟဲက့ၤတဲဝဲဒၣ်အဝဲသ့ၣ်လၢ ကစၢ်ယွၤမၢဟဲစိာ်ဝဲဒၣ် တိၢ်မၤဘူၣ် ဆူကစၢ်ယွၤအအိၣ်. ဘၣ်မနုၤဃိလဲၣ် အဝဲသ့ၣ်န့ၣ် ဖဲအထူၣ်ဖျဲးအီၤလၢကီၢ်အဲၤကူပတူးန့ၣ် အန့ၢ်ထွဲက့ၤဒီးတၢ်ထူးတၢ်တီၤဒီဒူၣ်နီၤ ပှၤအံၣ်စရ့လးဖိန့ၣ်. အဃိန့ၣ်ခဲအံၤ ကစၢ်ယွၤသ့ၣ်ညါဝဲ ပှၤဂီၢ်မုၢ်န့ၣ်န့ၣ် အိၣ်ဒီးတၢ်ထူးတၢ်တီၤ အိၣ်ဒီးကျိၣ်ဒီးစ့, အဃိန့ၣ်န့ၣ် ကစၢ်ယွၤတမၤဆိအီၤဘၣ်. ကစၢ်ယွၤတဲအီၤလၢ ဟဲစိာ်ကွၢ်လၢနသးအိၣ်လီၤ. ကယဲၢ်ပှၤလၢအသးအိၣ်ဒူၣ်န့ၣ်န့ၣ် ဟဲစိာ်ဝဲဒၣ် တိၢ်မၤဘူၣ် ဆူကစၢ်ယွၤအအိၣ်. အဃိန့ၣ် တၢ်လၢတၢ်ဟဲစိာ်တိၢ်မၤဘူၣ်န့ၣ်န့ၣ် ကစၢ်ယွၤပာ်လၢတၢ်လၢအရ့ဒိၣ်ယၤ ရ့ဒိၣ်, ကစၢ်ယွၤပာ်လၢတၢ်လၢအရ့ဒိၣ်ဖးဒိၣ်ဒၣ်အီၤ, စဲးဖးထီၣ်ဖဲအဆၢဖိ 8, ပှၤဂီၢ်မုၢ်ကဘၣ်မၤထီၣ်ဒဲစီဆှံတဖျၢၣ်လၢယဂီၢ် ဒ်သိးယကအိၣ်ကဆိးလၢအဝဲသ့ၣ်အကျါန့ၣ်လီၤ. တိၢ်မၤဘူၣ်တခါအံၤန့ၣ် ကစၢ်ယွၤအဲၣ်ဒိးမၢဝဲဒၣ်ပှၤသူကလဲၣ် တုၤလၢဟဲကၠီလံဘျီဒ်န့ၣ် ကစၢ်ယွၤအဲၣ်ဒိးမၢဝဲဒၣ်ပှၤတ့ထီၣ်ဝဲဒၣ်ဒဲစီဆှံတဖျၢၣ် ဒ်သိးလၢကစၢ်ယွၤကဟဲလီၤအိၣ်လၢ အပှၤဂီၢ်မုၢ်အသိးအကျါ, အလီၢ်ဒ်သိးနကဲပၢ်တဂၤပဟ့ၣ်အဒိနီၤ နအိၣ်လၢ ဒၢးဖးဒိၣ်တဖျၢၣ် လၢဝ့ၢ်ပူၤဧါ လၢပီၣ်လဲၣ်နံၤမဲာ်ညါနီၤ ဒၢးတဖျၢၣ်န့ၣ် ဖးဒိၣ်အိၣ်ဒီးထူ ခွးလီၢ်ခီမတၤ ကဲထူကဲစ့မတၤ ဖျါကတြ့ကတြူာ်နာ်က့န့ၣ် တဲဒ်လဲၣ် နမ့ၢ်လဲၤအိၣ်လၢနဖိနလံၤကျါန့ၣ်န့ၣ် အကမုာ်ဒိၣ်ဒၣ်ဟီနီၤ တဲအဒိ လၢ နဖိနလံၤဟီဒုးအိၣ်လၢကစၢၢ်ခိၣ်ကလိကျါ အိၣ်လၢဒဲပူၤ နာ်က့နကဲပၢ်တဂၤန့ၣ်န့ၣ် နလဲၤအိၣ်လၢနဖိနလံၤကျါန့ၣ်န့ၣ် နလဲၤအိၣ်မုာ်လီၤ. အဃိန့ၣ် လၢယတၢ်နၢ်ပၢၢ်န့ၣ် ကကန့ၣ်မ့ၢ်နီၤ ပကစၢ်ယွၤန့ၣ် အဒိၣ်ဝဲဒၣ်နီၤ ပနၢ်ပၢၢ်တလၢာ်နီတဘျီဘၣ် ပကဘၣ်မၤလိအါထီၣ်အါထီၣ်ပပၢ်ကစၢ်ယွၤန့ၣ်နီၤ ပဘၣ်မၤသ့ ပဘၣ်မၤလိဒီးသ့ၣ်ညါအီၤအါထီၣ်အါထီၣ် နာ်က့လၢယတၢ်နၢ်ပၢၢ်န့ၣ်ဒ်န့ၣ် အဃိန့ၣ်ဖဲအံၤ တိၢ်မၤဘူၣ်ဝဲအံၤန့ၣ် တၢ်ပညိၣ်လၢ ကစၢ်ယွၤအဲၣ်ဒိးမၢအပှၤဂီၢ်မုၢ်သူဝဲန့ၣ်န့ၣ် ဘၣ်သူလၢမတၤလဲၣ် တဲဒၣ်မၤထီၣ်ဝဲဒၣ်ဒဲစီဆှံ ဒီးဒဲစီဆှံန့ၣ်န့ၣ် လၢမတၤလဲၣ် ဒ်သိးလၢ ကစၢ်ယွၤတဲယကအိၣ်ကဆိးလၢအဝဲသ့ၣ်အကျါန့ၣ်လီၤ. မ့မ့ၢ်လၢ ဆၢကတီၢ်ခဲခဲဟီဒ်န့ၣ်န့ၣ် ပၢ်ကစၢ်ယွၤ ဖိခွါကစၢ်လၢမ့ၢ်ကစၢ်ယ့ၣ်ၡူးခရံာ်န့ၣ် အိၣ်လၢမူခိၣ်, ဒီးကစၢ်လၢသၢဂၤတဂၤဟီဒ်န့ၣ်န့ၣ် မ့ၢ်ဝဲဒၣ်ယွၤသးစီဆှံ အိၣ်လၢပသိးပကျါ, ဒီးလံာ်စီဆှံပာ်ဖျါဝဲဒၣ်လၢ ယွၤသးစီဆှံကစၢ်န့ၣ်န့ၣ် အိၣ်လၢတၢ်လီၢ်ဖဲလဲၣ်. ကစၢ်ယွၤသၢဂၤတဂၤဃီ အိၣ်ဖဲလဲၣ်ဒီးကစၢ်ယွၤ presence အိၣ်ဝဲဒၣ်ဖဲန့ၣ်လီၤ. ဖဲ 1 ကရံၣ်သူး ခိၣ် 6 ဆၢဖိ 19 မ့ၢ်သုတသ့ၣ်ညါလၢသုနီၢ်ခိမ့ၢ်တၢ်လုၢ်ဟံၣ်ဘၣ်ဃးဒီးသးစီဆှံ လၢအအိၣ်ဝဲဆိးဝဲလၢသုပူၤ, ဒီးဘၣ်တၢ်ဟ့ၣ်သုလၢယွၤန့ၣ်ဘၣ်ဧါ. သုတဘၣ်ဃးဒီးသုနီၢ်ကစၢ်ဒၣ်သုဝဲဘၣ်, မ့ၢ်သုဘၣ်ဃးဒီးယွၤလီၤ. ယွၤသးစီဆှံန့ၣ် အိၣ်ဝဲဒၣ်လၢပှၤစူၢ်နာ်တၢ်ဖိနၤနၤယၤယၤအပူၤ. အဃိန့ၣ် ဖဲပသူၣ်ထီၣ်ဝဲဒၣ်သရိာ် ပမ့ၢ်တဲလၢပသူၣ်ထီၣ်သရိာ်န့ၣ်န့ၣ် တမ့ၢ်လၢပကရီသူၣ်ထီၣ်ဆိလၢတၢ်သူၣ်ထီၣ်ကဘၣ်ဖျါဂ့ၤဂ့ၤဃံဃံလၤလၤယါန့ၣ်မ့ၢ်ဘၣ်. ပဘၣ်သူၣ်ထီၣ်လၢပှၤကညီအံၤလီၤ. တၢ်လၢတၢ်အိၣ်ဖှိၣ်န့ၣ်န့ၣ် မ့ၢ်ဝဲဒၣ်ပှၤကညီ နဘၣ်သူၣ်ထီၣ်ဆိလၢပှၤကညီဝဲအံၤ. ဘျၢဒုးဖဲ 1 ကရံၣ်သူး အခိၣ် 3 ဆၢဖိ 16 တုၤလၢ 17, သုသ့ၣ်ညါသပှၢ်တၢၢ်လၢသုမ့ၢ်ယွၤအတၢ်လုၢ်ဟံၣ်, သုဖဲဖဲအံၤန့ၣ် ခီပညီပှၤအါဂၤ, တမ့ၢ်လၢပှၤတဂၤဘၣ်. ဒ်သိးသု ပယမ့ၢ်ကွၢ်လီၤ သုမဲာ်ခဲန့ၣ် ပှၤအိၣ်ဂၤ 10 ကိးလၢသု. သုသ့ၣ်ညါသပှၢ်တၢၢ်လၢသုမ့ၢ်ယွၤအတၢ်လုၢ်ဟံၣ်, ဒီးယွၤအသးစီဆှံ အိၣ်ဝဲဆိးဝဲလၢသုပူၤကစီဒီလီၤ. တမ့ၢ်ဘၣ်ဧါ. မ်ဒ်န့ၣ်ဒီး ပှၤတဂၤဂၤမ့ၢ်မၤဟးဂီၤကွံာ်ယွၤအတၢ်လုၢ်ဟံၣ်ဒီး ယွၤကမၤဟးဂီၤကွံာ်အီၤလီၤ. အဂ့ၢ်ဒ်အံၤ, ကစၢ်ယွၤအတၢ်လုၢ်ဟံၣ်န့ၣ် စီဝဲဆှံဝဲ, ဒီးသုနီၢ်ကစၢ်ဒၣ်သုဝဲ သုမ့ၢ်အဝဲဒၣ်အတၢ်လုၢ်ဟံၣ်လီၤ. သုဝဲန့ၣ်ထဲလံာ်စီဆှံကွဲးဒၣ်န့ၣ် ယမ့ၢ်ဖးလၢကလီကျိာ်န့ၣ် အရှဲဒိၣ်နီၤ. အဃိန့ၣ် ခဲခဲအံၤန့ၣ် ကစၢ်ယွၤအိၣ်ဖဲလဲၣ်, ကစၢ်ယွၤအိၣ်လၢပပူၤ, ဒီးကစၢ်ယွၤအိၣ်လၢ ပဝဲဒၣ်အါဂၤအပူၤ, ခီပညီတၢ်လီၢ်လၢ ပှၤအါဂၤပာ်ဖှိၣ်လိာ်သး, ပကတဲလၢတၢ်အိၣ်ဖှိၣ်န့ၣ် ခရံာ်တၢ်အိၣ်ဖှိၣ်ဟဲပာ်ဖှိၣ်လိာ်သးဖဲဖဲန့ၣ်န့ၣ် ကစၢ်ယွၤအိၣ်ဝဲဒၣ်ဖဲဖဲန့ၣ်, ယွၤသးစီဆှံအိၣ်ဝဲဒၣ်ဖဲန့ၣ်, ဒီးယွၤသးစီဆှံအိၣ်ဖဲန့ၣ်ဒီး နတဲလၢဂၤတဖျၢၣ်န့ၣ် ကစၢ်ယွၤအိၣ်ဖဲန့ၣ်လီၤ. အဃိန့ၣ် တိၢ်မၤဘူၣ်လၢမုၢ်မဆါတနံၤညါအံၤ ပဟဲကၠီန့ၣ်န့ၣ် တၢ်ပညီၣ်လၢမတၤအဂီၢ်လဲၣ်. ပကဘၣ်သူအီၤလၢမတၤလဲၣ်. ကစၢ်ယွၤအဲၣ်ဒိးမၢပသူလၢသူၣ်ထီၣ်ဝဲဒၣ်ဒဲစီဆှံ မ့ၢ်ယၤပဖးလၢမုၢ်ကန့ၣ်နီၤ, သူၣ်ထီၣ်ဝဲဒၣ်ဒဲစီဆှံ လၢကစၢ်ယွၤကဟဲလီၤအိၣ်ဝဲဒၣ်လၢ အပှၤဂီၢ်မုၢ်အသိးအကျါ. အဃိန့ၣ် လီၤလၢပဆၢထီၣ်ခဲကဲဟီဒ်န့ၣ် တၢ်လီၢ်လၢကစၢ်ယွၤအိၣ်ဝဲတအိၣ်ပပလီၢ်, ကစၢ်ယွၤတအိၣ်လၢဒဲစီဆှံအပူၤလၢၤဘၣ်. လၢလံာ်စီဆှံအသီတကတြူၢ်န့ၣ် ကစၢ်ယွၤအိၣ်ဝဲဒၣ်လၢပပူၤ ဒီးအိၣ်ဝဲဒၣ်လၢပသိးပကျါ. အဃိန့ၣ် တၢ်လီၢ်လၢကစၢ်ယွၤအိၣ်ဝဲဖဲဖဲန့ၣ်န့ၣ် ပကဘၣ်လဲၤသူၣ်ထီၣ်ဝဲဒၣ်ဖဲဖဲန့ၣ်. အဃိန့ၣ် တိၢ်မၤဘူၣ်လၢပဟဲစိာ်သ့ၣ်တဖၣ်န့ၣ် ပဘၣ်သူလၢ သူၣ်ထီၣ်ဝဲဒၣ်ခရံာ်တၢ်အိၣ်ဖှိၣ်, ပကဘၣ်သူအီၤကန့ၣ်နီၤ. ဖဲယကဖးလံာ်စီဆှံစှၤတီၤလၢနဲၣ်ဖျါထီၣ်ဝဲဘၣ်ဃးဒီး ကစၢ်ယွၤအဲၣ်ဒိးဝဲဒၣ်လၢပဟ့ၣ်မၤစၢၤဝဲဒၣ်ပှၤဖှီၣ်ဖိယာ်ဖိ, ဖဲ 3 မိၤၡ့အခိၣ် 23 ဆၢဖိ 22 ဖဲသုကူးဘုအကတီၢ်န့ၣ်, ကူးအီၤတုၤလၢသုစံးအသနၢၣ်တဖၣ်န့ၣ်တဂ့ၤ, ဒီးက့ၤကဒါက့ၤလၢတၢ်ကူးက့ၤဘုစဲးအိၣ်လီၤတဲာ်တဖၣ်အဂီၢ်န့ၣ်တဂ့ၤ. ပာ်လီၤတဲာ်အီၤလၢပှၤဖှီၣ်ဖိယာ်ဖိ, ပှၤတခီဘီမုၢ်ဖိတဖၣ်အဂီၢ်တက့ၢ်. ယဲဒၣ်အံၤယမ့ၢ်ယွၤသုကစၢ်ယွၤလီၤ. ဖဲန့ၣ်အခါကစၢ်ယွၤမၢလီၤဝဲဒၣ်ပှၤဂီၢ်မုၢ်လၢ သုကူးဘုခါန့ၣ်န့ၣ် တဘၣ်ကူးအီၤခဲလၢာ်ခဲဆ့ဘၣ်, ပာ်တီၢ်လၢအနၢၣ်အနၢၣ်အနၢၣ်န့ၣ်, ဒီးပာ်တီၢ်ဒီးဟ့ၣ်မၤစၢၤဝဲဒၣ်ပှၤဖှီၣ်ဖိယာ်ဖိမ့ၢ်ဂ့ၤ, ပှၤတခီဘီမုၢ်ဖိမ့ၢ်ဂ့ၤနီၤ, လၢပှၤဘၣ်ကီဘၣ်ခဲသ့ၣ်တဖၣ်န့ၣ်နီၤ, အဝဲန့ၣ်ကစၢ်ယွၤမၢလီၤဝဲဒၣ် ပှၤဂီၢ်မုၢ်လၢဆၢကတီၢ်ဖဲဖဲန့ၣ်, ဒီးပှၤအံၣ်စရ့လးဆၢကတီၢ်ဖဲန့ၣ်န့ၣ်နီၤ, ယတိၢ်နီၣ်မ့ၢ်တကမၣ်ဘၣ်န့ၣ် အမၤဘၣ်တၢ်လီၢ် 6 နံၣ်လီၤနီၤ, 7 နံၣ်တနံၣ်န့ၣ် အတၢ်အီၣ်တၢ်အီအဘုမတၤယၢခဲလၢာ်ခဲဆ့လီၤ. အအိၣ်ဘှံးဒီနံၣ်လီၤ, 7 နံၣ်တနံၣ်န့ၣ် အမ့ၢ်တလိၣ်ဘၣ်မၤတၢ်ဘၣ်. အဝဲသ့ၣ်န့ၣ်န့ၣ် ဘၣ်ဆိၣ်ဂ့ၤဆိၣ်ဝါထဲထဲန့ၣ်ညါ, ဒီးယနာ်လၢခီဖျိလၢအဝဲသ့ၣ်လူၤမၤပိာ်ထွဲတၢ်လၢ ကစၢ်ယွၤမၢလီၤ. မ့မ့ၢ်လၢမုၢ်မဆါတနံၤညါအံၤလၢပမၤတၢ်လၢခူလၢဝ့ၢ်ပူၤဟီဒုဒီး ခီပညီကျိၣ်စ့လၢပဒိးန့ၢ်ဘၣ်ဟီဒုဒီး တဘၣ်သူအီၤခဲလၢာ်ခဲဆ့ဘၣ်. ပာ်တီၢ်အမျးကယၤတနီၤလၢပှၤဖှီၣ်ဖိယာ်ဖိအဂီၢ်, မ့မ့ၢ်လၢစံာ်ပျီဒီတဘ့ၣ်ဟီဒု ပာ်တီၢ်လၢအဃၢၤဃၢၤကီတစဲးဖိနီၤ, မ့မ့ၢ်လၢစ့လၢနန့ၢ်လၢနမၤဒ်သိးနအိၣ်လၢဝ့ၢ်ပူၤဟီဒီး ကွၢ်လၢနသးလၢနအဲၣ်ဒိးပာ်တီၢ်န့ၣ် အမျးကယၤ 10 ယၤ 10 အမျးကယၤ အမျးကယၤ 20 ယၤနီၤ, ပာ်တီၢ်လၢအဃၢၤအဃၢၤန့ၣ်, ဒီးဟ့ၣ်မၤစၢၤဝဲဒၣ်ပှၤဖှီၣ်ဖိယာ်ဖိ. ဒီးဖဲ 5 မိၤၡ့အခိၣ် 24 ဆၢဖိ 19 တုၤလၢ 21 ဖဲသုထၢဖှိၣ်က့ၤသုဘုဧိၤဟုဧိၤတဖၣ်, ဒီးသုဘုဧိၤဟုဧိၤလၢသုကူးအီၤဝံၤ အိၣ်လီၤတဲာ်ဒ်လၢသုတဟဲစိာ်က့ၤဘၣ်အီၤန့ၣ်, လဲၤကဒါက့ၤဒီးဟံးန့ၢ်အီၤတဂ့ၤ. တၢ်န့ၣ်ကဘၣ်တၢ်ပာ်တ့ၢ်အီၤလၢပှၤတခီဘီမုၢ်ဖိတဖၣ်, ပှၤဖိၣ်ဃဲတဖၣ်, ဒီးပှၤမုၣ်ကမဲတဖၣ်အဂီၢ်, ဒ်သိးယွၤသုကစၢ်ယွၤကဆိၣ်ဂ့ၤသု လၢကယဲၢ်တၢ်လၢသုမၤအီၤတမံၤလၢ်လၢ်အပူၤန့ၣ်လီၤ. အဃိန့ၣ် နမၤအီၣ်မၤအီ နဘၣ်ပာ်တီၢ်န့ၢ်စ့ၢ်ကီး ဖိၣ်ဃဲမုၣ်ကမဲ ပှၤဖှီၣ်ဖိယာ်ဖိ ပှၤတခီဘီမုၢ်ဖိ, နမ့ၢ်မၤတၢ်ဝဲန့ၣ်န့ၣ် ကစၢ်ယွၤကဆိၣ်ဂ့ၤသု, ကစၢ်ယွၤကဆိၣ်ဂ့ၤနၤလၢကယဲၢ်တၢ်လၢနမၤအီၤတမံၤလၢ်လၢ်, တၢ်ဖံးတၢ်မၤလၢနမၤအီၤန့ၣ် အကလိၣ်ထီၣ်ကဲထီၣ်, မုၢ်ကျိၤဝဲၤကွာ်လၢနမၤအီၤန့ၣ် အကလိၣ်ထီၣ်ကဲထီၣ်ကဒိၣ်ထီၣ်ရုၢ်ရုၢ်, တၢ်သူၣ်တၢ်ဖျးလၢနသူၣ်အီၤန့ၣ်န့ၣ် အကမ့ၢ်အါထီၣ်အါထီၣ်ဂ့ၤထီၣ်ရုၢ်ရုၢ်, အတဟးဂူာ်ဟးဂီၤဘၣ်. အဆၢဖိ 20, ဖဲသုဒဲးက့ၤသ့ၣ်စးယံၤအသၣ်တဖၣ်တဘျီဝံၤန့ၣ် က့ၤကဒါက့ၤ, ဒီးဟံးန့ၢ်တၢ်လၢအအိၣ်လီၤတဲာ်တဖၣ်တဂ့ၤ. တၢ်တဖၣ်န့ၣ် ကမ့ၢ်လၢပှၤတခီဘီမုၢ်ဖိတဖၣ်, ပှၤဖိၣ်ဃဲတဖၣ်, ဒီးပှၤမုၣ်ကမဲတဖၣ်အဂီၢ်န့ၣ်လီၤ. ဒီးဖဲသုဒဲးက့ၤသုစပံးသၣ်တဖၣ်ဝံၤတဘျီန့ၣ်, က့ၤဒဲးကဒါက့ၤတၢ်လၢစပံးမုၢ်တဖၣ်အအိၣ်ခံဘျီတဘျီတဂ့ၤ. စပံးသၣ်တဖၣ်လၢအအိၣ်လီၤတဲာ်န့ၣ် ကမ့ၢ်လၢပှၤတခီဘီမုၢ်ဖိတဖၣ်, ပှၤဖိၣ်ဃဲတဖၣ်ဒီးပှၤမုၣ်ကမဲတဖၣ်အဂီၢ်န့ၣ်လီၤ. ကစၢ်ယွၤအသးပူၤ ကစၢ်ယွၤအတၢ်ဆိကမိၣ်အပူၤန့ၣ်န့ၣ် အိၣ်ဝဲဒၣ်ဒီးပှၤဘၣ်ကီဘၣ်ခဲနီၤ, ပှၤတခီဘီမုၢ်ဖိလၢမ့ၢ်ပှၤဘၣ်ကီဘၣ်ခဲ ပှၤစံၣ်ဃ့ၢ်မှံဟးဖျိးတၢ်ဒုးတၢ်ယၤမ့ၢ်ဂ့ၤ, ဒီးဖိၣ်ဃဲဒီးမုၣ်ကမဲဖးအါညါ. နမ့ၢ်အဲၣ်ဒိးသ့ၣ်ညါအါ ယကစၢ်ယွၤန့ၣ်န့ၣ် အတၢ်ဆိကမိၣ်တၢ်ပာ်သးအိၣ်ကဲလဲၣ်န့ၣ်, လၢလံာ်စီဆှံပူၤတဲဒၣ်မၤသီထီၣ်ပတၢ်ဆိကမိၣ်. အဃိန့ၣ်န့ၣ် အခီပညီဒ်လဲၣ်, အခီပညီပဘၣ်မၤသီထီၣ်ပတၢ်ဆိကမိၣ်လီၤဒ်သိးကစၢ်ယွၤ ကစၢ်ယွၤဆိကမိၣ်တၢ်ကလဲၣ် ပအဲၣ်ဒိးဆိကမိၣ်ကန့ၣ်, ကစၢ်ယွၤသးအိၣ်မတၤလဲၣ် ပသး, ပအဲၣ်ဒိးသးအိၣ်ဝဲဒၣ်တၢ်ဝဲန့ၣ်, ကစၢ်ယွၤမ့ၢ်ဆိကမိၣ်ဘၣ်ဃးဒီးလၢပှၤဖှီၣ်ယာ်ဖိဝဲန့ၣ် ပဘၣ်ဆိကမိၣ်ဘၣ်ဃးဒီးပှၤဖှီၣ်ယာ်ဖိအါအါ, လၢကစၢ်ယွၤသးပူၤမ့ၢ်အိၣ်ဝဲဒၣ်လၢ ကဘၣ်သူၣ်ထီၣ်ဝဲဒၣ်အတၢ်အိၣ်ဖှိၣ်ဝဲန့ၣ် လၢပသးပူၤဘၣ်အိၣ်လၢသူၣ်ထီၣ်တၢ်အိၣ်ဖှိၣ်အါ, လၢပဝံၤတဘျီခါဒီး ပတၢ်ပာ်သး ပတၢ်ဆိကမိၣ်တမ့ၢ်ကန့ၣ်ဘၣ်, ပဆိကမိၣ်တၢ်လီၤအသးလၢဟီၣ်ခိၣ်တၢ်ဆိကမိၣ်လီၤနာ်က့ခဲ ပဘၣ်မၤသီထီၣ်က့ၤပတၢ်ဆိကမိၣ်လီၤအသးကစၢ်ယွၤ. ဒီးဖဲလံာ်ကတိၤဒိအခိၣ် 19 ဆၢဖိ 17, ဖဲနဟ့ၣ်တၢ်ဆူပှၤဖှီၣ်ဖိယာ်ဖိဒီး တၢ်န့ၣ်မၤအသးဒ်တၢ်ဟ့ၣ်လီၤတၢ်ဆူယွၤအအိၣ်အသိးန့ၣ်လီၤ. ဒီးယွၤကဟ့ၣ်ကဒါက့ၤနတၢ်လီၤ. နမ့ၢ်ဖးလၢ Mason ဒီး ပှၤလၢအသးကညီၤပှၤဖှီၣ်ဖိန့ၣ် ဒုးလိၣ်တၢ်လၢယွၤလီၤ. ဒီးတၢ်လၢအမၤဂ့ၤတၢ်န့ၣ် ယွၤကဟ့ၣ်ကဒါအီၤလီၤ. မ့ၢ်တဲလၢနၢ်ပၢၢ်ညီညီန့ၣ်န့ၣ် ဖဲနဟ့ၣ်မၤစၢၤဒၣ်ပှၤဖှီၣ်ယာ်ဖိန့ၣ်န့ၣ် အမၤသးဒ်သိး နဟ့ၣ်လိၣ်ဝဲဒၣ်ကစၢ်ယွၤ, ခီပညီကစၢ်ယွၤကမၢထီၣ်ဒီးနၤလံ. တဘျီလၢ်လၢ်လၢ နဟ့ၣ်မၤစၢၤပှၤဖှီၣ်ယာ်ဖိ, ဖိၣ်ဃဲမုၣ်ကမဲန့ၣ်န့ၣ် ကစၢ်ယွၤကမၢထီၣ်ဒီးနၤ. လံာ်စီဆှံကွဲးဝဲဒၣ်အံၤန့ၣ်နီၤ. အဃိန့ၣ် ကစၢ်ယွၤန့ၣ် အဝဲ အတမၤထီၣ်ကမၢယံာ်ယံာ်ဘၣ်နီၤ, အဝဲ အကမၤရှဲကမၢထီဘိထီဘိထီဘိလီၤ. အဃိန့ၣ်န့ၣ် တၢ်အၢၣ်လီၤအိၣ်ပာ်အံၤန့ၣ် တမ့ၢ်လၢနဟ့ၣ်ကလီကလီဘၣ်, ကစၢ်ယွၤကွၢ်ဝဲ, ဒ်သိးပမၤလိလၢပဝံၤတဘျုးနွံလံန့ၣ်န့ၣ် ကစၢ်ယ့ၣ်ၡူးခရံာ် ဆ့ၣ်နီၤ ဒီးကွၢ်ဝဲဒၣ် ပှၤဟဲစိာ်တိၢ်မးဘူၣ်တဂၤတဂၤတဂၤ, လၢအကျါန့ၣ်န့ၣ် ပၢ်ဒီးမုၣ်ကမဲတဂၤ ဟဲစိာ်ဝဲဒၣ်တိၢ်ခံဘ့ၣ်, သုတိၢ်နီၣ်ဘၣ်ဒၣ်. အဃိန့ၣ် ခဲခဲအံၤ ကစၢ်ယ့ၣ်ၡူးခရံာ်မၤတၢ်တမံၤဃီလီၤ. ကစၢ်ယ့ၣ်ၡူးခရံာ်အိၣ်လၢမူခိၣ်နၢ်အံၤကွၢ်လီၤဝဲ ပှၤတဂၤတဂၤ သူကျိၣ်သူစ့ ဟဲစိာ်တိၢ်မးဘူၣ်ယလဲၣ်, ဟ့ၣ်မၤစၢၤပှၤဖှီၣ်ယာ်ဖိ ဖိၣ်ဃဲမုၣ်ကမဲဧါ. လၢလံာ်စီဆှံအပူၤန့ၣ်န့ၣ် ပှၤအိၣ်တဂၤလၢအကဲဒိၣ်ရၣ်စ့ၢ်ကီးလီၤ လၢအမ့ၢ်ဝဲဒၣ်စီၤယိၤဘးနီၤ. ယကဖးပၠးသု ဘၣ်မနုၤဃိလၢစီၤယိၤဘးန့ၣ် အဘၣ်ကဲဒိၣ်ရၣ်လဲၣ်, ပကမၤလိဖးဝဲအဂ့ၢ်အကျိၤ အတၢ်ပာ်သူၣ်ပာ်သး အတၢ်ဆိကမိၣ် အတၢ်ပာ်သူၣ်ပာ်သးန့ၣ်မ့ၢ်ဒ်လဲၣ်. ခီပညီစီၤယိၤဘးတဂၤအံၤန့ၣ် အမ့ၢ်ပှၤဒ်လဲၣ်တဂၤလဲၣ်, ဘၣ်မနုၤဃိ အဘၣ်ကဲဒိၣ်ရၣ်လဲၣ်, ဘၣ်မနုၤဃိလၢကစၢ်ယွၤဆိၣ်ဂ့ၤဆိၣ်ဝါအီၤဒိၣ်ဒိၣ်လဲၣ်. ဖျါထီၣ်ဝဲဒၣ်ဖဲလံာ်စီၤယိၤဘးအခိၣ် 29 ဆၢဖိ 12 တုၤလၢ 17, စီၤယိၤဘးတဲဒၣ်ကဲနီၤ, တုၤပှၤဖှီၣ်ဖိယာ်ဖိကိးထီၣ်ဝဲဒၣ်န့ၣ်, ဒီးယမၤစၢၤအီၤ, ဒီးယမၤစၢၤပှၤဖိၣ်ဃဲဖိသ့ၣ်တဖၣ်လၢပှၤကမၤစၢၤအီၤတအိၣ်ဘၣ်န့ၣ်လီၤ. ပှၤလၢအအိၣ်လၢတၢ်ကိၢ်တၢ်ဂီၤနးနးကလဲာ်အပူၤတဖၣ် စံးထီၣ်ပတြၢၤယၤ, ဒီးယမၤစၢၤမုၣ်ကမဲသ့ၣ်တဖၣ်ဒ်သိးကထံၣ်န့ၢ်တၢ်ပူၤဖျဲးန့ၣ်လီၤ. ခီပညီ စီၤယိၤဘးန့ၣ် အမ့ၢ်ဟးထီၣ်ဟးလီၤနီၤ, ပတဲအီၤဒိလၢဒဲကဝီၤဒီတဖျၢၣ် လၢသဝီဖျၢၣ်န့ၣ်ပူၤ, အမ့ၢ်ဟးထီၣ်ဟးလီၤန့ၣ်န့ၣ် ပှၤမ့ၢ်ထံၣ်လီၤစီၤယိၤဘးထံၣ်အီၤန့ၣ်န့ၣ် ပှၤသ့ၣ်ညါတဘျီဃီလီၤ, ပှၤကတိၤထီၣ်အဂ့ၢ်တဘျီဃီလီၤ. အိ ပှၤတဂၤအံၤန့ၣ် ပှၤမၤစၢၤဖိၣ်ဃဲမုၣ်ကမဲ, ပှၤလၢမၤစၢၤလီၤသးတန့ၢ်ဘၣ်စီၤယိၤဘးန့ၣ် ကဲပှၤလၢအဲၣ်ပှၤသ့ၣ်တဖၣ်န့ၣ် မၤစၢၤဝဲနီၤ, မၤစၢၤစ့ၢ်ကီးဒီးမုၣ်ကမဲမတၤ, ပှၤကတိၤဝဲခဲခဲခဲလီၤ, ပှၤကတိၤပတြၢၤဝဲနီၤ, အတကဲတၢ်လၢအသီဘၣ်, အကဲတၢ်လၢမုၢ်ဆ့ၣ်မုၢ်ဂီၤလၢပှၤသ့ၣ်ညါပာ်စၢၤဝဲလံနီၤ. ဆၢဖိ 14 ဒီးဆူညါ ယမၤတၢ်လၢတၢ်စံၣ်ညီၣ်တီ ဒီးတၢ်တီတၢ်လိၤအပူၤထီဘိန့ၣ်လီၤ. ယမ့ၢ်မဲာ်ချံလၢပှၤမဲာ်တထံၣ်တၢ်အဂီၢ်, ဒီးယမ့ၢ်ခီၣ်လၢပှၤခီၣ်ဟးဂီၤသ့ၣ်တဖၣ်အဂီၢ်လီၤ. ယမၤယသးဒ်ပၢ်တဂၤလၢပှၤဖှီၣ်ဖိယာ်ဖိအဂီၢ်အသိး, ဒီးယအိၣ်ပိာ်ပှၤတခီဘီမုၢ်ဖိလၢအဘၣ်ကီဘၣ်ခဲတဖၣ်န့ၣ်လီၤ. ယမၤဟးဂီၤကွံာ်ပှၤအၢပှၤသီတဖၣ်အစိကမီၤ ဒီးအုၣ်က့ၤခီၣ်က့ၤပှၤလၢအဝဲသ့ၣ်မၤအၢမၤနးဝဲဒၣ်တဖၣ်န့ၣ်လီၤ. စီၤယိၤဘးန့ၣ် မ့ၢ်ထံၣ်ဝဲဒၣ်လၢ ပှၤတခီဘီမုၢ်ဖိဟဲဘျၢဒ်န့ၣ်န့ၣ် ပှၤမၤနးအီၤနီၤ, ပှၤတဲဒိပနၢ်ဟူခဲခဲ ပှၤလဲၤထီၣ်မၤတၢ်လၢကီၢ်ဆၢလၢမတၤလၢဒ် ပှၤမၤတၢ်ဒီနံၣ် ပှၤဟ့ၣ်လီၤစ့သၢမၢတၢ်ဝဲန့ၣ်တဘၣ်ဘၣ်နီၤ. စီၤယိၤဘးမ့ၢ်အိၣ်ဖဲဖဲန့ၣ် စီၤယိၤဘး ကဲဝဲဒၣ်ပှၤကဲဒိၣ်ဖဲဖဲန့ၣ်န့ၣ် စီၤယိၤဘးကလဲၤနုာ်လီၤဒီးမၤစၢၤတဘျီဃီလီၤ. ပှၤတဂၤန့ၣ် မ့ၢ်တကဲပှၤကလုာ်ဒၣ်လဲာ်လီၤနီၤ, ပှၤတဂၤန့ၣ် မ့ၢ်ကဲဝဲဒၣ်လၢပှၤဟဲဃ့ၢ်မှံဟးဖျိးဒၣ်လဲာ်န့ၣ်န့ၣ် စီၤယိၤဘးအဲၣ်အီၤဒ်သိးသိး စီၤယိၤဘးကလဲၤနုာ်လီၤဒီး ကဘၣ် ခီပညီမၤပျီမၤရှဲတၢ်ဂ့ၢ်တၢ်ကျိၤတခါအံၤနီၤ ကဘၣ်ကဲထီၣ်သးလၢတီတီလိၤလိၤလီၤ. အဝဲမၤသးဒ်သိးသးကဲဒၣ်ဖိၣ်ဃဲအပၢ်တဲဒၣ်, ခီပညီအသးန့ၣ်အိၣ်ဘၣ်ဝဲဒၣ်ဖိၣ်ဃဲမုၣ်ကမဲ ပှၤဘၣ်ကီဘၣ်ခဲ ပှၤမဲာ်ချံတထံၣ်တၢ် ပှၤ ခီၣ်ဟးဂီၤသ့ၣ်တဖၣ်လဲၤ, တၢ်လၢခီၣ်ဟးဂီၤန့ၣ် ခီၣ်ဟးဂီၤနီၢ်ကီၢ်ကီၢ်န့ၣ်က့ နခီၣ်ဟးဂီၤဒ်သိးလၢ ပကတဲလၢကလဲၣ် လဲၤတၢ်ကစဲးလဲၤတၢ်လၢကစၢ်တသ့လၢၤဘၣ်, ကကန့ၣ်နသ့က့နီၤ ခါဆူညါကဘၣ်လဲၤကလဲၤ ထံကၠိဝၣ်တၢ်မတၤတတုၤဘၣ်, စီၤယိၤဘးဝဲမ့ၢ်ပှၤလၢနုာ်လီၤဒီးမၤစၢၤအဝဲ အသးပူၤန့ၣ်အိၣ်ကန့ၣ် အသးပူၤန့ၣ် အဲၣ်ဝဲဒၣ်ပှၤဖှီၣ်ဖိယာ်ဖိ ဖိၣ်ဃဲမုၣ်ကမဲ ပှၤလီၤဒ့လီၤကၢ် ပှၤလၢမၤစၢၤလိာ်သးတန့ၢ်ဘၣ်. ဒီးတုၤလၢနဖးကွၢ်စီၤယိၤဘးတဂၤအတၢ်ပာ်သူၣ်ပာ်သးဖျၢၣ်န့ၣ် ခီဖျိလၢစီၤယိၤဘးန့ၣ် မ့ၢ်ပှၤကဲကဲအံၤဟီအဃိန့ၣ်န့ၣ် နကွၢ် နဖးဝဲအဂ့ၢ်အကျိၤန့ၣ် အဝဲကဲပှၤကဲဒိဝဲ ကစၢ်ယွၤနာ်အီၤအဘူၣ်, ကစၢ်ယွၤနာ်အီၤအဘူၣ် ကစၢ်ယွၤ မ့ၢ်နာ်အီၤနၤလၢတၢ်ဆံးဆံးဖိမ့ၢ်တန့ၢ်ဘၣ်န့ၣ် တၢ်လၢအဒိၣ်န့ၣ် ကစၢ်ယွၤနာ်အီၤနၤတသ့ဘၣ်. ပှၤတနီၤတဲဒၣ်လၢ သးမ့ၢ်ကဲဒိမးလၢဒုးသးကစးထီၣ်ဟ့ၣ်တိၢ်မၤဘူၣ်, နတၢ်ဆံးဆံးဖိခဲအံၤ ကစၢ်ယွၤကွၢ်ဝဲ နတၢ်သူၣ်ကျိၣ်သူၣ်စ့ကလဲၣ်, နဟ့ၣ်မၤစၢၤတၢ်ကလဲၣ်, နအဲၣ်ဘၣ်ပှၤလၢနဃၢၤက့ဧါ, မ့ၢ်ဘၣ်နဟ့ၣ်ရၣ်နၤ နဟ့ၣ်လီၤလၢမၤအိၣ်မဲာ်မၤအိၣ်နါ, ဒ်သိးလၢပှၤကပတြၢၤနၤလီၤဧါ, မ့မ့ၢ်လၢနသးပူၤန့ၣ် အိၣ်လၢတၢ်အဲၣ်ဘၣ်တၢ်ဘၣ်ယိၣ်ဘၣ် တၢ်လၢ ပှၤဖှီၣ်ဖိယာ်ဖိ ဖိၣ်ဃဲမုၣ်ကမဲအဂီၢ် နီၢ်ကီၢ်ကီၢ်က့ဧါ ကစၢ်ယွၤကွၢ်ဝဲနီၤ. အဃိန့ၣ် နဖးကွၢ်စီၤယိၤဘးအဂ့ၢ်လၢ တၢ်ကဲကဲအံၤအဃိန့ၣ်န့ၣ် ပှၤတဂၤအံၤ ကစၢ်ယွၤဆိၣ်ဂ့ၤအီၤ, မုၢ်ကျိၤဝဲၤကွာ်တၢ်ဖံးတၢ်မၤကဲဒိၣ်ထူးထူးတီၤတီၤ တၢ်ကစၢ်ယွၤနာ်အီၤမး စ့လၢကစၢ်ယွၤဟ့ၣ်လီၤန့ၣ်န့ၣ် ကစၢ်ယွၤသ့ၣ်ညါဝဲလၢအတလဲၤသူလၢာ်ဂီၤဝဲဒၣ်လၢ casino ဧါ, လၢတၢ်တၤကျိၣ်တၤစ့ဧါ, လၢတၢ်တကိးတသီၣ်ဘၣ်ဒိန့ၣ်ဘၣ်, အဝဲသူဝဲလၢအလီၢ်အကျဲဘၣ်အဃိန့ၣ်န့ၣ် ကစၢ်ယွၤသ့ၣ်ညါဝဲ. အဃိန့ၣ်န့ၣ် စီၤယိၤဘးန့ၣ် မ့ၢ်ပှၤလၢကဲဒိၣ် မ့ၢ်ပှၤလၢထူးတီၤဖးဒိၣ်တဂၤလၢပဖးလၢလံာ်စီဆှံအပူၤန့ၣ် လၢလီၢ်ခံကတၢၢ် ယအဲၣ်ဒိးပာ်ထီၣ်လံာ်စီဆှံဖဲ ယၤကိာ်အခိၣ် 1 ဆၢဖိ 27, တၢ်လၢပၢ်ကစၢ်ယွၤပာ်ဝဲလၢအမ့ၢ်တၢ်အကစီၣ်, ဒီးတၢ်ဘူၣ်တၢ်ဘါနီၢ်နီၢ်န့ၣ်မ့ၢ်ဝဲ တၢ်အံးက့ၤကွၢ်က့ၤဖိၣ်ဃဲဒီးမုၣ်ကမဲတဖၣ်လၢတၢ်နးတၢ်ဖှီၣ်အပူၤ, ဒီးတၢ်ပၢၤလီၤက့ၤပသးဒ်သိးပသုတဘၣ်တၢ်မၤဘၣ်အၢပှၤလၢဟီၣ်ခိၣ်အဃံးအမူးတဖၣ်တဂ့ၤအဂီၢ်န့ၣ်လီၤ. တၢ်ဘူၣ်တၢ်ဘါလၢကစၢ်ယွၤပာ်ဝဲဒၣ်လၢအကဆှီ, ဒီးမ့ၢ်ဝဲဒၣ်တၢ်နီၢ်နီၢ်န့ၣ်န့ၣ်, တၢ်ဘါနီၢ်နီၢ်န့ၣ်န့ၣ် မ့ၢ်ဝဲဒၣ်တၢ်လဲၤဟးအိၣ်သကိး ဖိၣ်ဃဲမုၣ်ကမဲ, တၢ်အံးက့ၤကွၢ်က့ၤဝဲဒၣ် ဖိၣ်ဃဲမုၣ်ကမဲ. အဃိန့ၣ် တနံၤညါအံၤ ပဘၣ်စးထီၣ်သံကွၢ်လီၤပသးလံ, ပကိးလီၤသးလၢပှၤစူၢ်နာ်တၢ်ဖိ, ဒီး တနံၣ်တနံၣ်နံၣ်တီၢ်ပူၤန့ၣ် ပတၢ်လဲၤဟးအိၣ်သကိးဖိၣ်ဃဲမုၣ်ကမဲအိၣ်ဧါ. မ့ၢ်ဝဲပတၢ်ဆၢကၠိစၢၤဝဲဒၣ် တၢ်မၤစၢၤဆူဖိၣ်ဃဲမုၣ်ကမဲ ပှၤဖှီၣ်ဖိယာ်ဖိအိၣ်ဧါ, တၢ်သ့ၣ်တဖၣ်အံၤမ့ၢ်ဝဲဒၣ်တၢ်လၢကစၢ်ယွၤကွၢ်ဝဲ, မ့ၢ်ဝဲဒၣ်တၢ်လၢကစၢ်ယွၤတူၢ်လိာ်ဝဲ. တမ့ၢ်ထဲလီၤလၢနဘၣ်တီၢ်ရူၤလံာ်စီဆှံ ဘၣ်ဒီဘ့ၣ်တခါဘၣ်, နတီၢ်ရူၤဘၣ်ဒီဘ့ၣ်နာ်ဂ့ၤန့ၣ် တၢ်သ့ၣ်တဖၣ်အံၤ နမ့ၢ်တမၤဘၣ် တၢ်အဲၣ်မ့ၢ်တအိၣ်လၢနပူၤဘၣ်နာ်ဂ့ၤန့ၣ်န့ၣ် အတလၢထီၣ်ပှဲၤထီၣ်စ့ၢ်ကီးဘၣ်. နဘၣ်မၤအီၤခံခါလၢာ်လီၤ. နဘၣ်အဲၣ်ဝဲဒၣ်ကစၢ်ယွၤကလုၢ်ကထါ, ဒီးတၢ်ခဲလၢာ်မ့ၢ်ဘၣ်မ့ၢ်တၢ်လၢဟဲထီၣ်လၢနသူၣ်ကံၢ်နသးလဲ လၢတၢ်အဲၣ်ဆၢကစၢ်ယွၤ, တၢ်အဲၣ်မၤထွဲဝဲဒၣ်ကစၢ်ယွၤတၢ်မၤလိာ်လၢမ့ၢ်ဝဲဒၣ်တၢ်မၤစၢၤဝဲဒၣ်ဖိၣ်ဃဲမုၣ်ကမဲ, တၢ်လဲၤဟးအိၣ်သကိးဝဲဒၣ်ပှၤဖှီၣ်ယာ်ဖိ ပှၤလၢဘၣ်တၢ်ဆီၣ်သနံးသ့ၣ်တဖၣ်န့ၣ်နီၤ, တၢ်ဝဲန့ၣ်မ့ၢ်ဝဲဒၣ်တၢ်လၢကစၢ်ယွၤကွၢ်ဝဲ ဒီးတူၢ်လိာ်ဝဲ, ဒီးနမ့ၢ်မၤတၢ်သ့ၣ်တဖၣ်အံၤန့ၣ် ကစၢ်ယွၤအၢၣ်လီၤအီလီၤဝဲစ့ၢ်ကီးလီၤ. လၢကဆိၣ်ဂ့ၤနစုတၢ်ဖံးတၢ်မၤ, နမုၢ်ကျိၤဝဲၤကွာ်ကမၤဒိၣ်ထီၣ်နတၢ်ဖံးတၢ်မၤသ့ၣ်တဖၣ်န့ၣ်, ဒီးကစၢ်ယွၤပာ်ဝဲစ့ၢ်ကီးလၢ အကမၢ်ထီၣ်ဒီးနၤအဃိန့ၣ် အဝဲကဘၣ်ဟ့ၣ်က့ၤဝဲဒၣ်အကမၢ်စ့ၢ်ကီး. ကစၢ်ယွၤကွဲးကန့ၣ်နီၤ လၢကမၢ်ဂၤန့ၣ် မ့မ့ၢ်ပကစၢ်တဲဒီးပတဲတဘူၣ်ဘၣ်, နလၢကစၢ်ယွၤကလုၢ်ကထါဒီး ကွဲးဝဲဒၣ်ကန့ၣ်. ယစံးဘျုးဘၣ်သုလၢသုဒိကနၣ်တုၤလၢအကတၢၢ်, ဒီးတနံၤညါအံၤ မ်ကစၢ်ယွၤဒိးန့ၢ်ဘၣ်တၢ်လၤကပီၤခဲလၢာ်, ဒီးမ်ကစၢ်ယွၤဆိၣ်ဂ့ၤဘၣ်သုပှၤဒိကနၣ်တၢ်ဖိကိးဂၤဒဲး.